ကစၢ်လၢ ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးလီၤ. မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါ လၢအအါဝဲဂီၢ်ဝဲသ့ၣ်တဖၣ်န့ၣ်, မ်ကလီၤဘၣ်လၢပဝဲယွၤပိာ်မုၣ်ကိးဂၤဒဲးအလိၤန့ၣ်, မ့ၢ်ယတၢ်ဆၢဂ့ၤလၢမုၢ်ဂီၤဒီးကတီၢ်နၣ်ရံၣ်န့ၣ်လီၤ. ပမ့ၢ်ကွၢ်က့ၤပသးသမူမုၢ်နံၤမုၢ်သီ, ပမ့ၢ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်အလွဲၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်, ပပၢ်ကစၢ်ယွၤဆိၣ်ဂ့ၤဒံးပှၤ, ဆှၢဒံးပှၤ တသီဘၣ်တသီ, တုၤလၢမုၢ်ဂီၤဒီးကတီၢ်နၣ်ရံၣ်အဃိ အလီၢ်အိၣ်လၢပဘၣ်စံးဘျုးက့ၤ ပပၢ်ကစၢ်ယွၤအဘျုးအဖှိၣ်တဒိၣ်အါလီၤ. ဒီးသးအိၣ်စံးဘျုးဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်စီၤထံသီ လၢသုးနီၣ်ပဝဲဟံၣ်ဖိဃီဖိသ့ၣ်တဖၣ် လၢတၢ်ထုကဖၣ်ကိးဂီၤဒဲးလီၤ. လၢမဟါတသီခံသီန့ၣ် ပသ့ၣ်ညါဘၣ်လၢပုၢ်ဒ့မုၣ်တဂၤ ဘၣ်ကွဲးအသး, ဒီးပဖံတဂၤဖံမုၢ်ကၠိၣ် လၢတၢ်ထီၣ်တၢ်ဆါဟံၣ်အပူၤစ့ၢ်ကီး ခဲအံၤခါလီၤဘၣ်ဝဲ ခါလီၤဘၣ်ဝဲခံဂၤလၢာ်လံ, တၢ်ဆူးတၢ်ဆါသ့ၣ်တဖၣ်ဟါမၢ်ဝဲလံအဃိသတးဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်, ဒီးပစံးဘျုးဘၣ်ပမိၢ်ခရံာ်တၢ်အိၣ်ဖှိၣ်စီၤထံသီ လၢသ့ၣ်နီၣ်ပှၤလၢတၢ်ထုကဖၣ်တကးဒံးဘၣ် ယူာ်ဃီၤဆူတၢ်ဟ့ၣ်တၢ်မၤဘူၣ်သ့ၣ်တဖၣ်အဃိသတးဒီး ပစံးဘျုးက့ၤပမိၢ်ခရံာ်တၢ်အိၣ်ဖှိၣ်စီၤထံသီ တၢ်အိၣ်မူခါဆူညါ ကဘၣ်ဘျုးဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကမၤန့ၢ်အီၣ်ကဲ ပူၤဒုၣ်ပူၤဒါ လၢတၢ်သမူတၢ်လဲၤခါဆူညါတၢ်တိာ်ခဲလၢာ် ပၢ်ကစၢ်ယွၤကမၤလၢထီၣ်ပှဲၤထီၣ်န့ၣ် မ့ၢ်ယတၢ်စံးဘျုးဒီးတၢ်ဆၢဂ့ၤစ့ၢ်ကီးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်န့ၣ် ယပာ်လီၤယဲဒၣ်တၢ်ဂ့ၢ်ခိၣ်တီလၢ မုၢ်လၢ်သးစူၤထုကဖၣ်, မုၢ်လၢ်သးစူၤထုကဖၣ်. မုၢ်မဆါတနံၤအံၤန့ၣ် ပဝဲ ပဟီၣ်ခိၣ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်အတၢ်ဆီၣ်သနံးသ့ၣ်တဖၣ် တဂၤတမံၤတဂၤတမံၤလီၤ. ပှၤတနီၤဒၣ်လဲာ်န့ၣ် အတၢ်မုၢ်လၢ်ကွၢ်စိတဖၣ်ဟးဂီၤဝဲ, ကျဲလၢကဘၣ်လဲၤခီဖျိဆူညါသ့ၣ်တဖၣ်စ့ၢ်ကီးဟးဂီၤဝဲ, အိၣ်ဒီးတၢ်သူၣ်ဟးဂီၤသးဟးဂီၤတုၤဒၣ်လဲာ် မၤကတၢၢ်ကွံာ် အတၢ်အိၣ်မူန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ဂ့ၢ်လၢအဟဲအိၣ်ထီၣ်အံၤ မ့ၢ်ဝဲဒၣ်လၢ ပဝဲပှၤကညီသ့ၣ်တဖၣ် ပတၢ်မုၢ်လၢ်ဆူယွၤအအိၣ်, ပတၢ်ပသန့ၤပသးလၢယွၤအအိၣ်တအိၣ်အဃိန့ၣ်လီၤ. လၢတၢ်န့ၣ်အဃိဒီး ပကမၤလိသကိး တၢ်ဂ့ၢ်သၢဘီဖိ ဒ်လာ်အံၤအသိးန့ၣ်လီၤ. တၢ်ဂ့ၢ်တၢတဘီန့ၣ် လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်မုၢ်လၢ်အပူၤန့ၣ် သးခုတက့ၢ်. ဖဲပတဲလၢတၢ်မုၢ်လၢ်အံၤအခါန့ၣ် ပကထံၣ်ဘၣ်လၢလံာ်စီဆှံအပူၤ ပကထံၣ်ဘၣ်စီၤအၤဘြၤဟၣ်အတၢ်မုၢ်လၢ်န့ၣ်လီၤ. အဝဲမုၢ်လၢ်ဝဲဒၣ်လၢကကဲထီၣ်ဘၣ်ဝဲဒၣ် ပှၤကလုာ်ခဲလၢာ်အပၢ်, ပှၤကလုာ်ခဲလၢာ်အပၢ်, တၢ်အံၤတလီၤမုၢ်လၢ်ဝဲဘၣ်. ပမ့ၢ်ကွၢ်လၢအဝဲသးနံၣ်အလါဒီးအမါသးနံၣ်အလါအံၤန့ၣ် လၢပှၤကညီအတၢ်ထံၣ်န့ၣ် တကြၢးကဲထီၣ်ဘၣ်န့ၣ်လီၤ. ဘၣ်ဆၣ် အဝဲမုၢ်လၢ်ဝဲ အိၣ်ဒီးတၢ်နာ်လၢအပှဲၤ ဒ်ယွၤအၢၣ်လီၤအသိးန့ၣ်လီၤ. တုၤမ့ၢ်တၢ်ဆၢကတီၢ်ဘၣ်ဒီး အတၢ်မုၢ်လၢ်တဖၣ် လၢထီၣ်ပှဲၤထီၣ်ဝဲဒၣ်လၢယွၤအဘျုးအဖှိၣ် တၢ်ဆိၣ်ဂ့ၤအဃိ အိၣ်စ့ၢ်ကီးဒီးတၢ်သးခုအလၢအပှဲၤန့ၣ်လီၤ. မ်ပှၤအံၣ်စရ့လးဖိမုၢ်လၢ်တၢ်လၢယွၤတက့ၢ်. အဂ့ၢ်ဒ်အံၤ, တၢ်ဘျုးတၢ်ဖှိၣ်ဒီးတၢ်အုၣ်က့ၤ တၢ်အုၣ်ခီၣ်အလၢအပှဲၤအိၣ်ဒီးအီၤလီၤ. စံးထီၣ်ပတြၢၤ 130 အဆၢဖိ 7, ပကစၢ်ယ့ၣ်ၡူးခရံာ်မ့ၢ်တၢ်ပနီၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ် ဖိသၣ်လၢအကတိၤတၢ်တသ့တဂၤ တုၤမူတုၤပှၢ်တီဒၣ်လဲာ်န့ၣ် အိၣ်ဒီးအတၢ်မုၢ်လၢ်သ့ၣ်တဖၣ်စုာ်စုာ်န့ၣ်လီၤ. ပှၤလၢဆါတၢ်ပှ့ၤတၢ်သ့ၣ်တဖၣ်စ့ၢ်ကီး မုၢ်လၢ်စ့ၢ်ကီးဝဲဒၣ်လၢအတၢ်မၤသ့ၣ်တဖၣ်န့ၣ် ကလဲၤထီၣ်လဲၤထီဝဲလီၤ. ဒ်န့ၣ်အသိးပမ့ၢ်ကွၢ်စ့ၢ်ကီး သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး မုၢ်လၢ်ဝဲဒၣ်လၢကဒိးန့ၢ်ဘၣ် ဟံၣ်ဃီလၢအမုာ်လၢအသးနံၣ်အလါအဖီခိၣ် အိၣ်ဒီးအတၢ်မုၢ်လၢ်စ့ၢ်ကီးန့ၣ်လီၤ. ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး တမ့ၢ်ထဲပကဘၣ်မုၢ်လၢ်တၢ်လၢနီၢ်ခိအဂီၢ်ဘၣ်. ပဘၣ်မုၢ်လၢ်စ့ၢ်ကီးတၢ်လၢပကဒိးန့ၢ်ဘၣ်တၢ်မူအထူအယိာ် လၢယွၤအအိၣ်ထီဘိ လၢတၢ်သးခုအပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် လၢတၢ်နးတၢ်ဖှီၣ်အပူၤ ဝံသးစူၤတက့ၢ်. လၢတၢ်နးတၢ်ဖှီၣ်အပူၤ ဝံသးစူၤတက့ၢ်. ပှၤဘၣ်နးဘၣ်ဖှီၣ် ဘၣ်တၢ်ကိၢ်တၢ်ဂီၤ ဒီးယွၤမၤပူၤဖျဲးအီၤ ဒီးတုၤအဘၣ်တၢ်ကီတၢ်ခဲဒီးယွၤဒိကနၣ်အီၤလီၤ. ယိၤဟၣ်အဆၢဒိၣ် 36 အဆၢဖိ 5, ပကထံၣ်ဘၣ်ဝဲဒၣ်စီၤယိၤဘးအတၢ်အိၣ်မူ, အဝဲမ့ၢ်ပှၤထူးပှၤတီၤတဂၤလၢကီၢ်အူစၢ်အပူၤလီၤ. အဝဲအိၣ်ဒီးအတၢ်ဖိတၢ်လံၤ အဖိမုၣ်ဖိခွါ အသိတဖၣ် အဂီၤဖံးတဖၣ် မ့ၢ်ပှၤတဂၤလၢအလၢအပှဲၤဒီးတၢ်စုလီၢ်ခီၣ်ခိၣ်တဂၤန့ၣ်လီၤ. မ့ၢ်စ့ၢ်ကီးပှၤတဂၤလၢအနာ်ယွၤအတီတဂၤလီၤ. အသးသမူအပူၤ တဆိကမိၣ်ဝဲဒၣ်လၢတၢ်နးတၢ်ဖှီၣ် ကဟဲဘၣ်အီၤဒိၣ်ဒိၣ်မုၢ်မုၢ်ဘၣ်. ဘၣ်ဆၣ် တုၤတၢ်ဆၢကတီၢ်ဘၣ်န့ၣ်ဒီး လၢတၢ်တဆိကမိၣ်အပူၤန့ၣ် ဟဲကဲထီၣ်အသးန့ၣ်လီၤ. အဖိတဖၣ်ဘၣ်သံကွံာ်ဝဲ, အတၢ်ဖိတၢ်လံၤတဖၣ် အတၢ်လၢအအိၣ်ဒီးအီၤတဖၣ်န့ၣ် လီၤမၢ်ကွံာ်ဝဲဒၣ်ခဲလၢာ်လီၤ. ဒီးတကးဒံးဘၣ် ဘၣ်တူၢ်စ့ၢ်ကီးတၢ်ဆါဒိၣ်ဒိၣ်မုၢ်မုၢ်, ဒီးတၢ်မၤအသးသ့ၣ်တဖၣ်အံၤ တနၢ်ပၢၢ်ဝဲဘၣ်ဆၣ် လၢတၢ်သးစူၤအပူၤ အဝဲအိၣ်ခိးဝဲဒၣ် ယွၤတၢ်စံးဆၢလၢအဝဲအဂီၢ်န့ၣ်လီၤ. ခီဖျိလၢအဝဲတၢ်သးစူၤဒီးတၢ်နာ်ယွၤနီၢ်နီၢ်ဒီး တၢ်သးတီယွၤအပူၤန့ၣ် လၢခံန့ၣ်ဒိးန့ၢ်ဘၣ်က့ၤဝဲဒၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် စးတဖၣ်စးန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. တၢ်နးတၢ်ဖှီၣ်လၢပဘၣ်တူၢ်တဖၣ်အံၤ မ့ၢ်ဒၣ်တၢ်တစိၢ်ဖိလီၤ. မ့ၢ်စ့ၢ်ကီးတၢ်လၤကပီၤလၢပဂီၢ်လီၤ. လၢတၢ်န့ၣ်အဃိ ပကဘၣ်တူၢ်တၢ်လၢယွၤအတၢ်ဘၣ်သးအပူၤဒီး ပကဟ့ၣ်လီၤပသးလၢယွၤအအိၣ်လၢ ယွၤကပၢၤဃာ်ပသးသမူန့ၣ်လီၤ. ဒီးတၢ်သၢဘီတဘီဒီးအကတၢၢ်တဘီလီၤ. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. တဲလီၤကျဲလီၤသုတၢ်သရူးတၢ်ကမၣ်သကိးသကိး, ဒီးဘါထုကဖၣ်လိာ်သကိးသကိး. လံာ်စီဆှံတဆၢအံၤန့ၣ် သိၣ်လိပှၤလၢတၢ်ထုကဖၣ်အဂ့ၢ်လီၤ. ဖဲပအိၣ်ဒီးတၢ်ကီတၢ်ခဲ ဒိၣ်ဒိၣ်မုၢ်မုၢ်အဆၢကတီၢ်, တၢ်နးတၢ်ဖှီၣ်အဆၢကတီၢ်, ပမ့ၢ်အိၣ်ဒီးတၢ်ထုကဖၣ်န့ၣ် ယွၤကကတိၤကသုတၢ်ဒီးပှၤလီၤ. ယွၤကဟ့ၣ်ဂံၢ်ဘါပှၤလီၤ. ကမၤပူၤဖျဲးပှၤစ့ၢ်ကီးလၢတၢ်လ့ပစီ တၢ်အၢတၢ်သီအပူၤလီၤ. ပှၤတီပှၤလိၤတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. ပကထံၣ်ဘၣ်စီၤအ့လံယၤ မ့ၢ်ပှၤဟီၣ်ခိၣ်ဖိဒ်သိးသိးပှၤလီၤ. ခီဖျိလၢ အဝဲတၢ်တီတၢ်လိၤအဃိ ဖဲအဝဲဘါထုကဖၣ်သပှၢ်ပှၢ်လၢတၢ်သုတဟဲဆူၣ်တဂ့ၤဒီး, လၢ 3 နံၣ်ဒီး 6 လါအတီၢ်ပူၤန့ၣ် တၢ်တဟဲဆူၣ်ဘၣ်. ဒီးဘါထုကဖၣ်ဒီးဝဲ, ဒီးတၢ်ဟဲဆူၣ်လီၤက့ၤဝဲ, ဒီးဟီၣ်ခိၣ်အံၤ မဲထီၣ်သူၣ်ထီၣ်သးထီၣ်န့ၣ်လီၤ. အဃိထီဘိတဘိယူၢ်ဃီန့ၣ် လၢပတၢ်အိၣ်မူပူၤ ပကအိၣ်ဒီးတၢ်ထုကဖၣ်အဂီၢ်န့ၣ် ပသမၢအလီၢ်တအိၣ်ဘၣ်. ဒီးလၢခံန့ၣ် ဒ်ပတၢ်ဂ့ၢ်မိၢ်ပှၢ်လၢထါစံးဘၣ်ပှၤအသိးလီၤ. မုၢ်လၢ်သးစူၤထုကဖၣ်န့ၣ် ပကဆိကမိၣ်လီၤက့ၤပသး, ပတၢ်မုၢ်လၢ်သ့ၣ်တဖၣ် မ့ၢ်တၢ်ဘၣ်ယွၤအသးဧါ, တၢ်နးတၢ်ဖှီၣ်လၢပတူၢ်ဘၣ်သ့ၣ်တဖၣ်အံၤ မ့ၢ်ပသးစူၤကဲကီးဧါ, လၢတၢ်ထုကဖၣ်အဂ့ၢ်စ့ၢ်ကီး ပမၤအီၤထီဘိစ့ၢ်ကီးဧါန့ၣ် ပကသံကွၢ်လီၤက့ၤပသး ဒီး အိၣ်မူဒံးခရံာ်ဖိလၢအလၢပှဲၤ ဒီးတၢ်မုၢ်လၢ်ဆူယွၤအအိၣ်, ဒီးအိၣ်ဒီးတၢ်ဝံသးစူၤ, ဒီးပကအိၣ်ဒီးတၢ်ထုကဖၣ်သပှၢ်ပှၢ်န့ၣ်တက့ၢ်. ဒီးတၢ်သူၣ်ခုသးခု, တၢ်သူၣ်မံသးမုာ် ယွၤကဟ့ၣ်ပှၤသပှၢ်တၢၢ်န့ၣ် ပသမၢအလီၢ်တအိၣ်ဘၣ်. ဒီးလၢခံကတၢၢ်န့ၣ် ယအဲၣ်ဒိးမၤကတၢၢ်စ့ၢ်ကီးလၢ တၢ်သးဝံၣ်ဖိတယုၢ်စ့ၢ်ကီးန့ၣ်လီၤ.